2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီးကထိဘၢၣ် 3 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးခိၣ်ဖိးဘံၣ် တီခိၣ်ရိၣ်မဲ DKBA ထုးဖးကရၢအပှၤလၢ လဲၤဘှီထီၣ်သုးကလၢၤသီဖဲ ဝးတရဲၣ်ကၠိမဲာ်ညါတဖၣ် တၢ်ဟ့ၣ်ပလီၢ်လဲၤတ့ၢ်လီၤလၢမ့ၣ်ပိၢ်တၢ်ကစီၣ်, ဟိးထဲဒီးတၢ်အိၣ်ကသူၣ်ဒဲးတဖၣ်ပူၤဒၣ်လဲာ် တၢ်ကလူၤထၢဖးဖီမုၢ်စရီတၢ်ကစီၣ်, 3 နံၣ်ဘျဲၣ်အတီၢ်ပူၤ ခီဖျိသုးကီၣ်ကးမၤပျီၢ်မၤဂီၤတၢ်အဃိ ဘၣ်သံဝဲကီၢ်ကရ့ၣ်နံၣ်ပှၤလီၢ်ကဝီၤဖိ 700 ဃၣ်ဃၣ်တၢ်ကစီၣ်ဒီး ကီၢ်ပယီၤပူၤတၢ်တဂဲၤတကျၢၤအဃိ တၢ်မၤကၤတၢ်မူၤတၢ်ဘှီးတဖၣ်အါထီၣ်အဂ့ၢ် ကၠီၣ်တဲၣ်ဟ့ၣ်ပလီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသထူၣ် ဖၣ်အၣ်ကီၢ်ဆၣ်အပူၤ သုးခိၣ်ဖိးဘံၣ် တီခိၣ်ရိၣ်မဲ DKBA ထုးဖးကရၢအပှၤလၢ လဲၤဘှီထီၣ်သုးကလၢၤသီဖဲ နီၢ်ဖးဒိၣ်ကရူၢ် ဝးတရဲၣ်သဝီပူၤ ကၠိမဲာ်ညါတဖၣ် တၢ်ဟ့ၣ်ပလီၢ်လဲၤတ့ၢ်လီၤလၢ drone မ့ၣ်ပိၢ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. သုးခိၣ်ဖိးဘံၣ် တီခိၣ်ရိၣ်မဲ DKBA ထုးဖးကရၢလၢ ဟဲဘှီထီၣ်သုးကလၢၤသီဖဲ ဝးတရဲၣ်သဝီကၠိမဲာ်ညါအံၤ လီၢ်ကဝီၤကမျၢၢ်တဖၣ်ဒီး KNU တပၤတတူၢ်လိာ်ဝဲဘၣ်ဒီး ကဲထီၣ်ဝဲတၢ်ဂ့ၢ်လိာ်ခဲအံၤခဲအံၤလီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU တကပၤတတူၢ်လိာ်ဝဲဘၣ်, လီၢ်ကဝီၤကမျၢၢ်တဖၣ်စ့ၢ်ကီးတတူၢ်လိာ်ဝဲဘၣ်, ကဲထီၣ်တၢ်ဂ့ၢ်လိာ်ဘှီလိာ်ခဲအံၤခဲအံၤဘၣ်ဆၣ် ဖဲလါစဲးပထ့ဘၢၣ် တနွံအတီၢ်ပူၤလံၤလံၤ DKBA ပှၤသုးဖိတဖၣ် ဟဲဘှီထီၣ်ဝဲသုးကလၢၤသီန့ၣ်လီၤ. လါစဲးပထ့ဘၢၣ် 29 သီနံၤ ဟါလီၤခီဆၢကတီၢ် တၢ်ပၢၢ်ဆၢသုးပာ်ဖှိၣ်တဖၣ် ဆိကတၢၢ်တဘျီ တၢ်ဟ့ၣ်ပလီၢ်လဲၤတ့ၢ်လီၤလၢ drone မ့ၣ်ပိၢ်တဖျၢၣ်အဂ့ၢ် လီၢ်ကဝီၤကမျၢၢ်တဂၤတဲဝဲန့ၣ်လီၤ. သုးကလၢၤသီလၢဟဲဘှီထီၣ်ဝဲဖဲ ဝးတရဲၣ်သဝီအံၤ အိၣ်ဝဲဒၣ်ဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 1 ဟီၣ်ကဝီၤပူၤအဃိ လီၢ်ကဝီၤကမျၢၢ်တဖၣ်ဘၣ်ယိၣ်လၢ တၢ်ဒုးကကဲထီၣ်သးလၢကညီဖိကဒၢကဒၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU တကပၤတတူၢ်လိာ်ဝဲလၢ သုးခိၣ်ဖိးဘံၣ် တီခိၣ်ရိၣ်မဲ DKBA ထုးဖးကရၢ ဟဲဘှီထီၣ်သုးကလၢၤသီအဖီခိၣ် တဲဃာ်ဝဲဘၣ်ဆၣ် သုးခိၣ်ဖိးဘံၣ်တကပၤစ့ၢ်ကီး လီၢ်ကဝီၤကမျၢၢ်တဖၣ်မ့ၢ်တတူၢ်လိာ်သနာ်က့ ကဘှီထီၣ်ဝဲလီၤအဂ့ၢ် တဲဃာ်ဝဲန့ၣ်လီၤ. R2K Radio 2 Karen. ဖဲလါအီးကထိဘၢၣ် 1 သီအနံၤ တၢ်ထၢဖးဖီမုၢ်စရီလၢထံကီၢ်တီတဘ့ၣ်အပူၤအံၤ ပှၤသုးလီၢ်သုးကျဲပာ်ဃုာ် ဟိးထဲဒီးတၢ်အိၣ်ကသူၣ်ဒဲးအပူၤဒၣ်လဲာ် တၢ်ကထၢဖးဖီမုၢ်စရီအဂ့ၢ် တၢ်သ့ၣ်ညါဘၣ်လၢပှၤလၢအိၣ်ဘူးဒီးပှၤလူၤထၢဖးဖီမုၢ်စရီဒီးပြၢပြးတဖၣ်အအိၣ်န့ၣ်လီၤ. နဲၣ်လီၤပှၤလၢပကဘၣ်လူၤထၢဖးဖီမုၢ်စရီလၢတၢ်လီၢ်ကိးတီၤဒဲးလီၤ. လီၤဆီဒၣ်တၢ်ပှၤလၢသုးလီၢ်သုးကျဲတဖၣ် တၢ်ထၢဆိအဝဲသ့ၣ်န့ၣ်လီၤ. ပှၤအိၣ်အါလီၢ်ဒ်သိးဒီးသိလ့ၣ်ဒီးလ့ၣ်မ့ၣ်အူသန့တၢ်လီၢ်တဖၣ် လူၤထၢဝဲလီၤ. ထီၣ်တဟံၣ်လီၤတဟံၣ် ကလူၤထၢဝဲအိၣ်အဂ့ၢ် သဝီသးပှၢ်တဂၤတဲဝဲန့ၣ်လီၤ. ထံကီၢ်ဒီတဘ့ၣ်တၢ်ထၢဖးဖီမုၢ်စရီန့ၣ် တၢ်စးထီၣ်ထၢဝဲဖဲ လါအီးကထိဘၢၣ် 1 သီနံၤတုၤ 15 သီနံၤဝံၤ ထံကီၢ်ဒီတဘ့ၣ် ပှၤနီၣ်ဂံၢ်ဒီးဟံၣ်ဃီနီၣ်ဂံၢ်နီၣ်ဒွးတၢ်ဂ့ၢ်တၢ်ကျိၤတဖၣ် တၢ်ကလူၤထၢဝဲအဂ့ၢ် သုးကီၣ်ကးတကပၤ ဘိးဘၣ်ရၤလီၤဃာ်ဝဲန့ၣ်လီၤ. ဖဲတၢ်ထၢဖးဖီမုၢ်စရီကတီၢ် ဘၣ်ထွဲဒီးတၢ်န့ၢ်ပၢတဖၣ်န့ၣ် တၢ်ထၢခိသၢ တၢ်ဟံးန့ၢ်ဂ့ၢ်ဝီတဖၣ် တမ့ၢ်ကမၤဝဲဘၣ်အဂ့ၢ် သုးကီၣ်ကးတၢ်ဘိးဘၣ်ရၤလီၤပူၤပာ်ဖျါဃာ်ဝဲလီၤ. ကီၢ်ပယီၤပူၤတၢ်စးထီၣ်ထၢဖးဖီမုၢ်စရီဖဲ 1872 နံၣ်ဝံၤ ညီနုၢ်အနံၣ် 10 အဘျီတၢ်ထၢဝဲလီၤ. ပှၤလၢကလူၤထၢစရီတဖၣ် ကလူၤထၢဝဲဖဲ ဂီၤ 7 နၣ်ရံၣ်တုၤ ဟါ 6 နၣ်ရံၣ်လၢဟံၣ်တဖၣ်အသိး ဟံၣ်လၢတၢ်ကလဲၤထၢဖးဖီမုၢ်စရီန့ၣ် တၢ်ကဟ့ၣ်ဒုးသ့ၣ်ညါဆိအဝဲသ့ၣ်အဂ့ၢ် သုးကီၣ်ကးဟ့ၣ်ဒုးသ့ၣ်ညါဘိးဘၣ်ရၤလီၤဃာ်ဝဲန့ၣ်လီၤ. R2K Radio 2 Karen. ကရ့ၣ်နံၣ်ကမျၢၢ်တၢ်လဲၤထီၣ်လဲၤထီဂံၢ်ဘါကရူၢ် PKPF ဘိးဘၣ်ရၤလီၤဃာ်ဝဲလၢ စးထီၣ်လၢသုးကန့ၢ်ဆူၣ်တၢ်စိတၢ်ကမီၤ လါဖ့ၤဘြူၤအါရံၤ 1 သီ 2021 နံၣ်တုၤ လါစဲးပထ့ဘၢၣ် 30 သီ 2024 နံၣ်အတီၢ်ပူၤ ခီဖျိလၢသုးကီၣ်ကးအသုးမၤပျီၢ်မၤဂီၤတၢ်တဖၣ်အဃိ ကီၢ်ကရ့ၣ်နံၣ်ဒီး ယိၤတကီၢ်စဲၣ်ကလံၤစိးဟီၣ်ကဝီၤတဖၣ်အပူၤ ပှၤလီၢ်ကဝီၤဖိဘၣ်သံဝဲ 700 ဃၣ်ဃၣ်န့ၣ်လီၤ. PKPF လံာ်ဘိးဘၣ်ရၤလီၤပူၤပာ်ဖျါဃာ်ဝဲလၢ ပှၤသံတ့ၢ်အကျါ ခံခီခံကပၤတၢ်ဒုးအပူၤ ခီဖျိသုးကီၣ်ကးအသုးဖီၣ်န့ၢ်ဆူၣ်မၤသံအီၤအဃိ လီၢ်ကဝီၤကမျၢၢ်ဘၣ်သံဝဲ 520 ဂၤဒီး ထံလီၢ်ကီၢ်ပူၤပှၤလိာ်ကမှံဒဲကဝီၤဖိ 163 ဂၤစ့ၢ်ကီးဘၣ်သံဝဲန့ၣ်လီၤ. ထံလီၢ်ကီၢ်ပူၤပှၤလိာ်ကမှံဒဲကဝီၤဖိလၢသံတ့ၢ်တဖၣ်အံၤ ခီဖျိလၢသုးကီၣ်ကးအသုးခးလီၤကျိဖးဒိၣ်တဖၣ် ကသံၣ်ကသီတလၢတလီၢ်ဘၣ်ဒီး တၢ်ကူစါန့ၢ်အီၤ ချုးဆၢချုးကတီၢ်တန့ၢ်ဘၣ်အဃိ ဘၣ်သံဝဲအဂ့ၢ် PKPF ပှၤဘၣ်မူဒါတဂၤတဲဝဲန့ၣ်လီၤ. ကီၢ်ကရ့ၣ်နံၣ်ပူၤ တၢ်ပညိၣ်မၤသံမၤဝီ လီၢ်ကဝီၤကမျၢၢ်တၢ်မူၤတၢ်ရၢ် ကဲထီၣ်တ့ၢ်ဝဲအါအါဂီၢ်ဝံၤ ပှၤတၢ်မၤသံမၤဝီ လီၢ်ကဝီၤကမျၢၢ်တဖၣ်အဖီခိၣ် လိၣ်ဘၣ်ဝဲတၢ်တြီတၢ်တြၢ်အဂ့ၢ် ကရ့ၣ်နံၣ်ပှၤမုၣ်ကရၢ ပှၤဘၣ်မူဘၣ်ဒါလၢအမၤစၢၤထံလီၢ်ကီၢ်ပူၤ ပှၤလီၢ်ကမှံဖိဂ့ၢ်ဝီတဂၤစံးဝဲန့ၣ်လီၤ. လီၢ်ကီကမျၢၢ်ဖိလၢဘၣ်သံတ့ၢ်ဝဲတဖၣ် တဒိးန့ၢ်ဘၣ်တၢ်တြီတၢ်တြၢ်နီတမံၤဘၣ်. ဖဲလၢယဲၢ်သဝီတၢ်လၢာ် ပိာ်မုၣ်တဂၤ ဃ့ၢ်ပူၤဖျဲးသုးဒီး က့ၤဆူဟံၣ်အဆၢကတီၢ် ကျိဖးဒိၣ်ဘၣ်အီၤဒီးသံဝဲန့ၣ်လီၤ. ကမျၢၢ်တဖၣ်က့ၤဆူနီၢ်ကစၢ်အိၣ်ဆိးလီၢ်ကျဲဟံၣ်ဃီဆၢကတီၢ်ဒၣ်လဲာ် ဘၣ်သံဝဲအဂ့ၢ်န့ၣ်လီၤ. PKPF လံာ်ဘိးဘၣ်ရၤလီၤပူၤ ပာ်ဖျါဃာ်ဝဲလၢ တၢ်ဒုးတဖၣ်အပူၤ ကရ့ၣ်နံၣ်ဒီကလုာ်တၢ်ဒီသဒၢသုး KNDF, ကမျၢၢ်တၢ်ဒီသဒၢသုး PDF ဒီး ကရ့ၣ်နံၣ်သုးမုၢ်ဒိၣ် KA ပာ်ဃုာ် တၢ်ပၢၢ်ဆၢဂံၢ်ဘါကရူၢ်တဖၣ် ဘၣ်သံတ့ၢ်ဝဲ 655 ဂၤအဂ့ၢ်န့ၣ်လီၤ. PKPF အလံာ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲစ့ၢ်ကီးလၢ ကီၢ်ကရ့ၣ်နံၣ်ဟီၣ်ကဝီၤအပူၤ သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ပူၤ သုးကီၣ်ကးအသုးဘၣ်သံတ့ၢ်ဝဲ 3533 ဂၤအဂ့ၢ်န့ၣ်လီၤ. R2K Radio Tokaren. ကီၢ်ပယီၤပူၤလၢထံလီၢ်ကီၢ်ပူၤ တၢ်ဒုးတၢ်ယၤကဲထီၣ်အံၤတကပၤ တၢ်ဖီၣ်န့ၢ်တၢ်မူၤတၢ်ဘှီးအါအဂီၢ်အဂ့ၢ် ကၠီၣ်တဲၣ်တၢ်ဒုးဖျီကွံာ်တၢ်မူၤတၢ်ဘှီးကရၢတဲလီၤဝဲန့ၣ်လီၤ. မက်သ်အဖံးတမ့ၢ် တၢ်သးကတၢထီၣ်ကသံၣ်ဒီး ice လၢပှၤသ့ၣ်ညါဒံး crystal meth ကသံၣ်တဖၣ် ပှၤကူလဲၤမၤကၤတၢ်မူၤတၢ်ဘှီးတဖၣ် ဆှၢခူသူၣ်ဝဲဆူ ကလံၤစိးဟီၣ်ကဝီၤသံပှၢ်တီၢ်အလီၢ်မ့တမ့ၢ် မဲခီၣ်ကျိကျဲတဆီဝံၤ ဆှၢဝဲဆူကီၢ်ကၠီၣ်တဲၣ်အပူၤအဂ့ၢ် တၢ်ပၢဆှၢရဲၣ်ကျဲၤတၢ်မူၤတၢ်ဘှီးကရၢ ONCB အနၢၣ်ရၢခိၣ်ကျၢၢ်ခံ Abigail Rubricis တဲဝဲန့ၣ်လီၤ. ပှၤမၤကၤတၢ်မူၤတၢ်ဘှီး gang လၢအဂံၢ်ဆူၣ်တဖၣ်အံၤ ပာ်ဖှိၣ်လိာ်သးဒီးလီၢ်ကဝီၤပာ်ဖှိၣ်စုကဝဲၤတဖၣ်ဝံၤ လၢကီၢ်ပယီၤယိၤဒိၣ်ကီၢ်စဲၣ်ဒီး ကခ့ၣ်ကီၢ်စဲၣ်တဖၣ်အပူၤ တ့ထီၣ်ဃာ်ဝဲတၢ်ထုးထီၣ်တၢ်မူၤတၢ်ဘှီးအလီၢ်တဖၣ်အဂ့ၢ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. သုးကီၣ်ကးပှၤတၢတၢ်ပၢတခီ ဘၣ်ထွဲဒီးတၢ်ဂ့ၢ်န့ၣ် ဂ့ၢ်လိာ်ဃာ်ဝဲလီၤ. ဘၣ်ဆၣ်သနာ်က့ တၢ်ဒုးဖျီကွံာ်တၢ်မူၤတၢ်ဘှီးအပူၤ ပာ်ဖှိၣ်မၤသကိးတၢ်ဒီး ထံကီၢ်လၢအအိၣ်ဘူးတဖၣ်အဂ့ၢ် အပူၤကွံာ်တဲလီၤဃာ်ဝဲန့ၣ်လီၤ. ကီၢ်ပယီၤပူၤစုကဝဲၤတၢ်သဘံၣ်သဘုၣ်တဖၣ်အဃိ တၢ်လိၣ်ဘၣ်စုကဝဲၤတဖၣ်အါထီၣ်အဃိ မ့ၢ်တၢ်ဂ့ၢ်ခိၣ်သ့ၣ်လၢတၢ်ထုးထီၣ်အါထီၣ်တၢ်မူၤတၢ်ဘှီးတဖၣ်အဂ့ၢ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ပဲာ်ထံနီၤဖးဝဲန့ၣ်လီၤ. 2024 နံၣ်အဆိကတၢၢ် 8 လါအတီၢ်ပူၤ ကၠီၣ်တဲၣ်ကလံၤစိး ချင်းရိုင်ဒီး မဲဟောင်ဆောင် ကီၢ်စဲၣ်တဖၣ်အပူၤ တၢ်ဖီၣ်န့ၢ်တၢ်မူၤတၢ်ဘှီးအါထီၣ် 172 မျးကယၤန့ၣ်လီၤ. ဖဲ 2023 နံၣ်အပူၤတခီ ဖီၣ်န့ၢ်တၢ်မူၤတၢ်ဘှီးအဖျၢၣ် 346 ကကွဲၢ်အဂ့ၢ် ONCB စရီတၢ်ပာ်ဖျါပူၤပာ်ဖျါဃာ်ဝဲန့ၣ်လီၤ. R2K.